လၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤနီၤ အမံၤအသၣ်ခဲလၢာ်န့ၣ်သၢဒူၣ်နီၤ, ယကပာ်ဖျါထီၣ်ဆိဘၣ်စၢၤလၢပှၤနီၣ်ဂံၢ်စှၤခံဒူၣ်နီၤ, မ့မ့ၢ်လၢပှၤနီၣ်ဂံၢ်အါတဒူၣ်န့ၣ် ယကပာ်ဖျါထီၣ်လၢတၢ်လီၢ်ခံနီၤ. အဃိသတးဒီးနီၤ တနံၤညါအံၤ ပှၤလၢအဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ်ဝံသးစူၤနီၤ အိၣ်ခိးကွၢ်ဘၣ်တက့ၢ်နီၤ. တိခိၣ်တဒူၣ်န့ၣ်နီၤ ဆှၢဃီၤဝဲဒၣ်စ့လၢယစုပူၤန့ၣ် အဝဲဒၣ်ခဲလၢာ်န့ၣ် 57,665 ဘးဒီး 99 စတၢၣ်နီၤ, 99 စတၢၣ်န့ၣ် ပှၤဟ့ၣ်ယၤထီၣ်ဘးတဘးအဃိသတးဒီးန့ၣ်နီၤ ယန့ၢ်ဘၣ်ဝဲဒၣ်စ့နီၤ 57,066 ဘးန့ၣ်လီၤ. နီၤ ပှၤလၢအဆှၢဃီၤစ့န့ၣ် အိၣ်ဝဲဒၣ်ခံဂၤနီၤ, တိခိၣ်တဂၤန့ၣ် ကိးဝဲဒၣ်လၢမံၤလၢ လါပီလူးနီၤ, ခံဂၤတဂၤန့ၣ် မံၤလၢလ့ၣ်ဖိနီၤ, ခံဂၤအံၤန့ၣ်နီၤ အိၣ်ဝဲဒၣ်လၢဝ့ၢ် Austin နီၤ လၢ Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ်ပှၤဆှၢစ့န့ၣ် တဲဘၣ်ယၤလၢ တဲဝဲဒၣ်မၢမၤစၢၤတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် 40,000 နီၤ, 40,000 ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် အဝဲဒၣ်ဟ့ၣ်လီၤယၤ 10,000 နီၤ, ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 7,066 ဘးန့ၣ်ဒီး အဝဲတဲဝဲဒၣ်လၢမၢမၤစၢၤဝဲဒၣ်ပှၤဆိက့မံနီၤတဂၤနီၤ လၢအထံၣ်ဘၣ်ဝဲဒၣ်လၢယဟးမၤစၢၤန့ၣ်နီၤ, အဃိသတးဒီးအဝဲအံၤမ့ၢ်ဝဲဒၣ် ပှၤဆှၢဃီၤတၢ်မၤစၢၤတိခိၣ်တဒူၣ်န့ၣ်လီၤ. မ့ၢ်ဝဲဒၣ်နီၤ လါပီလူးနီၤ ဒီးလ့ၣ်ဖိ အိၣ်ဝဲဒၣ်လၢ Austin နီၤ လၢ Minnesota ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ်နီၤ ကဲဝဲဒၣ် ပပုၢ်ဖိနီၤ ပဒီပုၢ်ဝဲၢ်သ့ၣ်တဖၣ်လၢအမၤတၢ်လၢယိၤကီၢ်နီၤ, ဘၣ်ဆၣ်နာ်က့ဒီးန့ၣ်ဒီး အသူဝဲအထံးအခံန့ၣ် အိၣ်ဝဲဒၣ်လၢသဝီဖှ့ထီၣ်ရိနီၤ, သဝီဖှ့ထီၣ်ရိတနံၤညါအံၤ ဆှၢဃီၤဝဲဒၣ်စ့ခဲလၢာ်န့ၣ် ပှၤကညီနွံဂၤနီၤ, တိခိၣ်တဂၤန့ၣ် ပကိးဝဲဒၣ်အမံၤလၢစီၤဒါ, အအံၤတဂၤန့ၣ် ဆှၢဃီၤဝဲဒၣ်လၢညါလံနီၤ, စီၤဒါန့ၣ် မၤစၢၤဝဲဒၣ် 25,000 နီၤ, ဆူမဲာ်ညါတဂၤန့ၣ် ကၠီကၠိနီၤ မၤစၢၤဝဲဒၣ် 10,000, သၢဂၤတဂၤန့ၣ် မ့ၣ်စိ မၤစၢၤဝဲဒၣ် 5,000 နီၤ, လွံၢ်ဂၤတဂၤန့ၣ် လူၣ်ကၠီၤ မၤစၢၤဝဲဒၣ် 3,000 နီၤ, ယဲၢ်ဂၤတဂၤန့ၣ် စီၤဟ့ထဲးအီၤနီၤ မၤစၢၤဝဲဒၣ် 3,000 ဒီးဃုဂၤတဂၤန့ၣ် စီၤဒိၣ်ဟုဖၢ မၤစၢၤဝဲဒၣ် 2,000, ဒီးနွံဂၤအကတၢၢ်တဂၤန့ၣ် ကၠီၤနိၣ်နိၣ်နီၤ မၤစၢၤဝဲဒၣ် 1,000, ဒီးစ့ခဲလၢာ်န့ၣ် ပာ်ဖှိၣ်ကဲဝဲဒၣ် 47,000 န့ၣ်လီၤ. ဒီးစ့ 47,000 အံၤန့ၣ်နီၤ စီၤဒါန့ၣ် မၢလီၤဃာ်ယၤ တဲဝဲဒၣ် တိခိၣ်တခါန့ၣ် မၢမၤစၢၤဝဲဒၣ်တၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် 34,000 နီၤ, 34,000 ဝံၤဘျီန့ၣ် ဆူမဲာ်ညါတခါန့ၣ် နီၤ မၢမၤစၢၤပှၤဘၣ်ကီဘၣ်ခဲလၢသုးက့ယဲၢ်န့ၣ် 10,000 နီၤ, ကဲဝဲဒၣ် 44,000 လံ. ဒီးအိၣ်တ့ၢ်က့ၤဝဲဒၣ် 5,000 န့ၣ်နီၤ စီၤဒါမၢလီၤဃာ်ယၤ တဲဝဲဒၣ် ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ကညီဖိလၢအိၣ်လၢသဝီဖှ့ထီၣ်ရိနီၤ လၢကညီကီၢ်တကပၤ အတၢ်ပာ်ဖှိၣ်ထီၣ်သး ဒီးဆှၢဃီၤဝဲဒၣ်တၢ်မၤဘူၣ်မၤတီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ ကလဲၤကဒါက့ၤလၢ အဝဲဒၣ်ပှၤလၢအနီၣ်ဂံၢ်အါတဖုနီၤ, တၢ်တဖုအံၤန့ၣ်နီၤ ကဲဝဲဒၣ် ဟိစဲနၤ ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ မိၢ်ပိာ်မုၣ်ကရၢတၢ်မၤဘူၣ်နီၤ, အဝဲဒၣ် ဟိစဲနၤ ကညီဘျၢထံခရံာ်ဖိတၢ်အိၣ်ဖှိၣ် မိၢ်ပိာ်မုၣ်ကရၢနီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢဝ့ၢ် Saint Paul နီၤ လၢ Minnesota ကီၢ်အမဲရကၤန့ၣ်လီၤ. အဝဲဒၣ်သွီနုာ်ဃီၤဝဲဒၣ်စ့လၢယ bank account ပူၤခဲလၢာ်န့ၣ် 761,075 ဘး ဒီး 75 စတၢၣ်နီၤ, ခီဖျိလၢအဝဲသွီနုာ်ဝဲဒၣ်လၢ bank account အပူၤအဃိသတးဒီးန့ၣ်နီၤ စ့န့ၣ်ဟဲဝဲနုာ်ဝဲဒၣ်ကိးဘးဒဲးနီၤ လၢယ bank account ပူၤန့ၣ်လီၤ. ဒီးပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် ပှၤလၢအဟ့ၣ်တၢ်မၤဘူၣ်သ့ၣ်တဖၣ် အမံၤအသၣ်အိၣ်ဝဲဒၣ်ခဲလၢာ် 41 ဂၤနီၤ, ဝံသးစူၤနီၤ ပှၤမံၤအဖျၢၣ်အါဒ်အံၤ မ့ၢ်ယဖးထီၣ်ကကမၣ်ဘၣ်ဖုးသ့ၣ်သ့ၣ်ဧါနီၤ, မ့ၢ်ကမၣ်န့ၣ်ဒီး ဘၣ်ဃ့ဝံသးစူၤဆိပာ်စၢၤနီၤ လၢသူၣ်လၢသးလီၤ. ပှၤတိခိၣ်တဂၤန့ၣ်နီၤ ပကိးဝဲဒၣ်အမံၤလၢ နီၢ်လါစ့မိနီၤ, အအံၤတဂၤအံၤန့ၣ် မၤစၢၤဝဲဒၣ် 50 နီၤ, ဒီးခံဂၤတဂၤန့ၣ် ကိးဝဲဒၣ်အမံၤလၢစီၤယိၤသးမိ မၤစၢၤဝဲဒၣ် 50 နီၤ, ဒီးပှၤသၢဂၤတဂၤန့ၣ် ပကိးဝဲဒၣ်လၢစီၤဖဲခုၣ်မိနီၤ, အံၤတဂၤအံၤမၤစၢၤဝဲဒၣ် 5,000 နီၤ, ဝံၤဘျီန့ၣ် လွံၢ်ဂၤတဂၤန့ၣ် ကိးဝဲဒၣ်လၢ ဖံခ့မ့ၣ်နီၤ, မၤစၢၤဝဲဒၣ် 50 ယဲၢ်ဂၤတဂၤန့ၣ် ကိးဝဲဒၣ်လၢတီၤချၢမိၢ်, မၤစၢၤဝဲဒၣ် 50 တီၤချၢမိၢ်, ယဖးထီၣ်မ့ၢ်ကမၣ်ဝံသးစူၤနီၤ, ယဖးဒၣ်သီဘၣ်ယၤကၢ်န့ၣ်, ဃုဂၤတဂၤန့ၣ်နီၤ သးပှၢ်မုၣ်ဟဲန့ၢ်ထူ မၤစၢၤဝဲဒၣ် 25 ဘး, အဝဲအံၤစ့ခဲလၢာ်န့ၣ်လၢအမဲရကၤအစ့လီၤနီၤ. နွံဂၤတဂၤန့ၣ် သရၣ်မုၣ်အဲၣ်ယွၤဖီ မၤစၢၤဝဲဒၣ်တပီ, အံၤတဂၤအံၤ, ဒီးဃိးဂၤတဂၤန့ၣ် သရၣ်မုၣ်လါမူ မၤစၢၤဝဲဒၣ် 20 နီၤ, ခွံဂၤတဂၤန့ၣ် သးပှၢ်မုၣ်ဝါစတံမိၢ် မၤစၢၤဝဲဒၣ်တပီ 50 နီၤ, နီၣ်ဂံၢ် 10 န့ၣ် ထိၣ်ဖိမိၢ် မၤစၢၤဝဲဒၣ် 20 နီၤ, နီၣ်ဂံၢ် 11 န့ၣ် စီၤဖိထူမိၢ် နီၤ မၤစၢၤဝဲဒၣ် 20 နီၤ, နီၣ်ဂံၢ် 12 န့ၣ် နီၤ သရၣ်မုၣ်ဖီလွဲထူ မၤစၢၤဝဲဒၣ်တပီ, နီၤ, နီၣ်ဂံၢ် 13 န့ၣ် သရၣ်အဲၣ်မုၢ်ဝါမိၢ် နီၤ မၤစၢၤဝဲဒၣ် 20 နီၤ, ဒီးနီၣ်ဂံၢ် 14 န့ၣ် သရၣ်မုၣ်ချုးလွဲ နီၤ မၤစၢၤဝဲဒၣ်တပီ 50 နီၤ, နီၣ်ဂံၢ် 15 န့ၣ် သးပှၢ်မုၣ်ဆံးပိၣ်လိၣ်မိၢ် နီၤ မၤစၢၤဝဲဒၣ်တပီ, ကိးဆံးပိၣ်လိၣ်န့ၣ်လီၤနီၤ, ဆံးပိၣ်လိၣ်သၣ်, နီၤ, 16 န့ၣ် သးပှၢ်မုၣ်ရ့ၣ်ထူမိၢ် မၤစၢၤဝဲဒၣ်တပီ 90 နီၤ, 17 န့ၣ် သရၣ်မုၣ်စဲဒံးလ့မိၢ် နီၤ, စဲဒံးလ့မိၢ် မၤစၢၤဝဲဒၣ် 50 နီၤ, ဝံၤဘျီန့ၣ်ဒီး 18 န့ၣ် သးပှၢ်မုၣ်စ့လွဲထူမိၢ် နီၤ မၤစၢၤဝဲဒၣ် 50 နီၤ, ဝံၤဘျီန့ၣ် နီၣ်ဂံၢ် 19 န့ၣ် သးပှၢ်မုၣ်လါကပြုၢ်ဖီမိၢ် မၤစၢၤဝဲဒၣ် 50 နီၤ, နီၣ်ဂံၢ် 20 န့ၣ် သရၣ်မုၣ်လါကပြုၢ်ဖီ, နီၤ, အံၤလါကပြုၢ်ဖီအနီၢ်ကစၢ် နီၤ မၤစၢၤဝဲဒၣ် 50 နီၤ, 21 န့ၣ် သရၣ်မုၣ်ကီကီၣ်ဖီ နီၤ မၤစၢၤဝဲဒၣ် 50, 22 န့ၣ် သးပှၢ်မုၣ်ဆၢန့ၢ်အ့မိၢ် မၤစၢၤဝဲဒၣ် 70 နီၤ, 23 န့ၣ် သးပှၢ်မုၣ်သီဒိၣ်ဝါမိၢ် နီၤ မၤစၢၤဝဲဒၣ် 60, 24 န့ၣ် သးပှၢ်မုၣ်နီၢ်ဒူဒူၣ် မၤစၢၤဝဲဒၣ် 20 နီၤ, 25 န့ၣ် နီၤ လါစ့မိၢ် နီၤ မၤစၢၤဝဲဒၣ် 20 နီၤ, ဒီး 26 န့ၣ် သရၣ်မုၣ်မူရ့ၣ် မၤစၢၤဝဲဒၣ် 60 နီၤ, 27 န့ၣ် သရၣ်မုၣ်ဖီသယုၢ်စီ မၤစၢၤဝဲဒၣ် 20 နီၤ, 28 န့ၣ် နီၤ နီၢ်ဆူၣ်မိၢ် နီၤ မၤစၢၤဝဲဒၣ် 20 နီၤ, 29 န့ၣ် စီၤမူမိၢ် မၤစၢၤဝဲဒၣ် 20 နီၤ, 30 န့ၣ် သးပှၢ်မုၣ်ဖိနဲမိၢ် မၤစၢၤဝဲဒၣ် 30 နီၤ, 31 န့ၣ် သးပှၢ်မုၣ်စူၤရံမိၢ် မၤစၢၤဝဲဒၣ် 20 နီၤ, 32 န့ၣ် သးပှၢ်မုၣ်အဲၣ်မူဒါမိၢ် မၤစၢၤဝဲဒၣ် 50 နီၤ, 33 န့ၣ် သးပှၢ်မုၣ်တဘံၤသါမိၢ် မၤစၢၤဝဲဒၣ် 20 နီၤ, ဝံၤဘျီန့ၣ် သရၣ်မုၣ်ဖီရဲၣ်ဒွ့ နီၤ မၤစၢၤဝဲဒၣ် 50 နီၤ, 35 န့ၣ် သးပှၢ်မုၣ်အံၣ်မီၤလ့မိၢ် နီၤ မၤစၢၤဝဲဒၣ် 40 နီၤ, 36 န့ၣ် ဆၣ်မုၢ်နၤမိၢ် မၤစၢၤဝဲဒၣ် 40 နီၤ, 37 န့ၣ် မုၣ်လၢပှဲၤမိၢ် မၤစၢၤဝဲဒၣ် 20 နီၤ, 38 န့ၣ် အဲၣ်လၢာ်ဖီမိၢ် နီၤ မၤစၢၤဝဲဒၣ် 30 နီၤ, 39 န့ၣ် သရၣ်မုၣ်နီၢ်အ့ နီၤ မၤစၢၤဝဲဒၣ် 45 ဘး နီၤ, 40 န့ၣ် ဂ့ၤဒိၣ်ထူမိၢ် မၤစၢၤဝဲဒၣ် 25 ဘး, 41 အကတၢၢ်တဂၤန့ၣ် နီၤ ထူန့ၢ်ဖီမိၢ် မၤစၢၤဝဲဒၣ် 20 န့ၣ်လီၤ. အဃိသတးဒီးန့ၣ် နီၤ ကျိၣ်စ့သ့ၣ်တဖၣ်အံၤ နီၤ အဝဲဒၣ် န့ၢ်ဝဲဒၣ်လၢ dollar န့ၣ် 2500, 2500 န့ၣ်ဒီး န့ၢ်ဝဲဒၣ်လၢစ့ယိၤဒ်သိးဒီးယတဲမုၢ်ကီၢ်န့ၣ်နီၤ, နွံကလးဃုမၢ တပီၢ် 75 ဘး ဒီး 75 စတၢၣ်, ဒီးပှၤတီခိၣ်ရိၣ်မဲလၢအဆှၢစ့လၢတၢ်တဘျီညါအံၤန့ၣ် မၢလီၤဃာ်ယၤ တဲဝဲဒၣ် နီၤ မၢဟ့ၣ်လီၤဝဲဒၣ် လၢသုးက့ယဲၢ်သိၣ်ဒူသ့ၣ်တဖၣ်တၢ်လိၣ်အဂီၢ်, ဝံၤဘျီန့ၣ်ဒီး တဲဝဲဒၣ်ဟ့ၣ်လီၤဆူသုးခိၣ်ဘီကၠီၤဟဲအစုပူၤ နီၤ ခဲလၢာ်န့ၣ် နွံကလး နီၤ ဝံၤဘျီန့ၣ် နီၤ အဝဲဒၣ်ဟ့ၣ်လီၤပှၤဘၣ်မူဘၣ်ဒါ နီၤ လၢအဟံးစ့လၢယအိၣ်တဂၤန့ၣ် နီၤ ဟ့ၣ်လီၤသၢကထိသၢမၢ နီၤ နွံကလးဒီးသၢမၢလံ, ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် သၢမၢတပီၤ 75 ဘး ဒီး 75 စတၢၣ်န့ၣ် အဝဲဒၣ်ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤ အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤတၢ်သူတၢ်သွဲအဂီၢ်န့ၣ်လီၤ. အဃိသတးဒီးပစံးဘျုးစံးဖှိၣ်ဘၣ် ဟိစဲနၤ ကညီဘျၢထံခရံာ်ဖိတၢ်အိၣ်ဖှိၣ်မိၢ်ပိာ်မုၣ်ကရၢသ့ၣ်တဖၣ် အတၢ်မၤဘူၣ်ဒိၣ်မးန့ၣ်လီၤ. လဲၤကဒါက့ၤလၢတၢ်ပာ်ဖှိၣ်စ့ လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ် တနံၤညါအံၤဒီး ပန့ၢ်အါထီၣ်ဝဲဒၣ်လၢပဒီပုၢ်ဝဲၢ်ခံဒူၣ်အအိၣ် တိခိၣ်တဒူၣ်န့ၣ် လါပီလူး ဒီးလ့ၣ်ဖိ လွံၢ်မၢ ခံဒူၣ်တဒူၣ်န့ၣ်ဒီး စီၤဒါ ဒီးအတံၤသကိးသ့ၣ်တဖၣ် သၢမၢလွံၢ်ပီၤ အဃိသတးဒီးန့ၣ် စးထီၣ်လၢအိးထီၣ်တူၢ်လိာ်တၢ်မၤဘူၣ်တုၤလၢခဲအံၤ န့ၢ်ဘၣ်ဝဲဒၣ်စ့လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်ခဲလၢာ်န့ၣ် 664421 ဘး, 664421 ဘးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ခါခါအံၤဒုး ယဲဒၣ်လၢယဂီၢ်ဒုးလီၤဖှံလံ ယတီၤပာ်ဃုကလီန့ၣ် ခါခါအံၤန့ၣ် တလၢလံ, ဃုကလီ တလၢဝဲဒၣ် 6421 ဘးလံန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး, သုလီၤအဲၣ်သုလီၤကွံဒိၣ်မးလီၤ. တၢ်အဲၣ်ဘၣ်သုပှၤကလုာ်န့ၣ်ဒုး ပှဲၤသုသွံၣ်ပှဲၤသုထံ ပှဲၤသုသူၣ်သုသးပူၤလီၤ. အဃိသတးဒီးန့ၣ်ဒီး တၢ်မၤစၢၤလၢသုဆှၢဃီၤသ့ၣ်တဖၣ်န့ၣ် မ့ၢ်တဲလိၤလိၤန့ၣ် အိးထီၣ်န့ၣ် တမ့ၢ်လၢတၢ်ဆၢကတီၢ်ယံာ်ထဲန့ၣ်ညါက့ဘၣ်, ဒီးစ့မၤဘူၣ်သ့ၣ်တဖၣ်န့ၣ် ဟဲဃီၤဝဲဒၣ် အါအါဂီၢ်ဂီၢ်ဒိၣ်မးန့ၣ်လီၤ. အအံၤန့ၣ် ထဲတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဂီၢ်လီၤ. လၢတၢ်မၤဘူၣ်လၢအဂုၤအဂၤသ့ၣ်တဖၣ်လၢသုးက့ယဲၢ်န့ၣ် ဟဲလီၤဒံးလၢအကလီသ့ၣ်တဖၣ်ဒံး, ဝံၤဘျီန့ၣ် လၢပှၤဖှီၣ်ပှၤနးသ့ၣ်တဖၣ်အဂီၢ်လၢအကလီသ့ၣ်တဖၣ်ဒံး, အဃိသတးဒီးန့ၣ် ယမ့ၢ်တဲလိၤလိၤန့ၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် သုနာ်န့ၢ်ယၤ သုအဲၣ်ယၤ, အဃိသတးဒီးသုဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်လၢယစုပူၤ ဒီးယစံးဘျုးစံးဖှိၣ်ဘၣ်သုဒိၣ်မးလီၤ. ခီဖျိလၢသုတၢ်နာ်န့ၢ်ယၤအဃိသတးဒီး ယကမၤယမူယဒါ အလၢအပှဲၤလၢအဂ့ၤကတၢၢ်န့ၣ်လီၤ. ဖဲဂံၢ်ဘါအိၣ်ဒံးအဆၢကတီၢ်ခါ ကမၤလၢလၢပှဲၤပှဲၤလီၤ. မ့ၢ်တုၤလၢ အဝဲဒၣ်မ့ၢ်တကဲတကီလၢၤဘၣ်ဒုး ကဘၣ်အိၣ်ဘှံးအိၣ်သါက့ၤလီၤ. အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ် စံးဘျုးစံးဖှိၣ်ဘၣ်သုကိးဒံးနီၢ်ဂၤဒဲးလီၤ. အဝဲအံၤန့ၣ်မ့ၢ်ဝဲဒၣ် တနၤညါအံၤ တၢ်ပာ်ဖျါဘၣ်ဃးဒီးပှၤဆှၢဃီၤ တၢ်မၤဘူၣ်မၤတီၢ်သ့ၣ်တဖၣ်အမံၤအသၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.